ကဲ ဟါလၢအဂ့ၤ ဒီပုၢ်ဒီဝဲၢ် တမူတကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ် တနံၤညါအံၤလၢယိၤကီၢ်န့ၣ်ဒီး အကဲဝဲ holiday, ကဲဝဲဒၣ် ယိၤကိးဝဲဒၣ်လၢ วันปิยมหาราช ကဲဝဲစီၤပၤနီၣ်ဂံၢ်ယဲၢ်ဂၤတဂၤ အတၢ်သံအမုၢ်နံၤန့ၣ်လီၤ. ကဲ ခီဖျိလၢမ့ၢ်ဝဲဒၣ် holiday အဃိန့ၣ်ဒီး မ့ၢ်ဝဲဒၣ်စီၤပၤနီၣ်ဂံၢ်ယဲၢ် အမုၢ်နံၤအသံအဃိန့ၣ်ဒီး ယကတဲပၠးကွံာ်ညီတမူတကိးသ့ၣ်တဖၣ်ဘၣ်ဃးဒီး စီၤပၤနီၣ်ဂံၢ်ယဲၢ်အဂ့ၢ်အကျိၤတစဲးဖိ. စီၤပၤနီၣ်ဂံၢ်ယဲၢ်န့ၣ်ဒီး အဝဲအိၣ်ဖျဲၣ်ဝဲဒၣ်ဖဲလါထီၣ်အသီ 20, လါ September အသီ 20, 1853, 1853, အခီပညီန့ၣ်ဒီးဖဲ 27 1853 အမုၢ်နံၤန့ၣ်လီၤ. ဒီးတနံၤညါအံၤခီန့ၣ်ဒီး အဝဲကဲဝဲဒၣ် 23, 2025 ကဲဝဲဒၣ်အသံအမုၢ်နံၤ, သံမုၢ်နံၤန့ၣ်ဒီး ထီၣ်ဘးဝဲဒၣ်တနံၣ်ညါအံၤန့ၣ် ထီၣ်ဘးဝဲ 115 နံၣ်လံ. စီၤပၤနီၣ်ဂံၢ်ယဲၢ်တဂၤအံၤအသံန့ၣ်လီၤ. သံဝဲဒၣ်ထီၣ်ဘးဝဲ 115 နံၣ်လံ. ကဲ အဃိသတးဒီးန့ၣ်ဒီး အဝဲ မ့မ့ၢ်လၢအဝဲပၢတၢ်အစိၤခီန့ၣ် အဝဲပၢဝဲဒၣ်တၢ်ယံာ်ဝဲဒၣ်ခဲလၢာ် 42 နံၣ်, စးထီၣ်ပၢဝဲဒၣ်တၢ်ဖဲလါထီၣ် 1 သီ, 1868, ဖဲန့ၣ်အခါန့ၣ်ဒီး အဝဲအသးနံၣ်အိၣ်ဒၣ်တၢ်ထဲ 15 နံၣ်ဒံးလီၤ. ကဲထီၣ်ဘၣ်စီၤပၤလံ. 1868, ဒီးပၢဝဲဒၣ်တၢ်တုၤဖဲဝဲဒၣ်အသံအမုၢ်နံၤဖဲ 23, 1910 န့ၣ်လီၤ. ပၢဝဲဒၣ်တၢ်ခဲလၢာ် 42 နံၣ်, ဒီးအဝဲဒၣ်မ့ၢ်စီၤပၤတဂၤလၢဒုးအိၣ်ထီၣ်ဝဲဒၣ်တၢ်ဆီတလဲ အါအါဂီၢ်ဂီၢ်လၢကီၢ်ကၠီၣ်တဲၣ်တဘ့ၣ်အံၤအပူၤန့ၣ်လီၤ. ခီဖျိလၢအဝဲမ့ၢ်စီၤပၤဖးဒိၣ်တဂၤအသိးန့ၣ်ဒီး အတၢ်သံအမုၢ်နံၤန့ၣ် ဘၣ်တၢ်ပာ်ပနီၣ်ဃာ်ဝဲဒၣ်လၢကဘၣ်မ့ၢ်ဝဲဒၣ် holiday စးထီၣ်ဝဲဒၣ်လၢစိၤဆၢကတီၢ်ဖဲန့ၣ် တုၤဝဲဒၣ်လၢမုၢ်မဆါတနံၤညါအံၤန့ၣ်လီၤ. ကဲ ဘၣ်ဃးဒီးစီၤပၤနီၣ်ဂံၢ်ယဲၢ်တဂၤအံၤအဂ့ၢ်အကျိၤန့ၣ်ဒီး အဝဲဒုးအိၣ်ထီၣ်တၢ်ဆီတလဲ ကၠၢ်ကၠၢ်လဲၣ်န့ၣ် ဒ်သိးဒီးပသ့ၣ်ညါအသိး ဘၣ်ဃးလၢပၢပြးတကပၤန့ၣ်ဒီး အဝဲဒုးအိၣ်ထီၣ်ဝဲဒၣ်ကီၢ်ကၠီၣ်တဲၣ်အပူၤအံၤန့ၣ် ဝဲၤကျိၤဝဲၤဒ့ဖဲန့ၣ်အဆၢကတီၢ်ခါန့ၣ်ဒီး ခဲလၢာ် 12 ဝဲၤကျိၤ, ယိၤကိးဝဲဒၣ် 12 กระทรวง ဒီးနီၤဖးလီၤဝဲဒၣ်ဝဲၤကျိၤသ့ၣ်တဖၣ်န့ၣ် တဝဲၤကျိၤဘၣ်တဝဲၤကျိၤန့ၣ်ဒီး အိၣ်ဒီးအတၢ်ဖံးတၢ်မၤတခါ ဒီးတခါဒၣ်ဝဲစုာ်စုာ်န့ၣ်လီၤ. ဝံၤဘျီဆူမဲာ်ညါတခါန့ၣ်ဒီး အဝဲ ဒုးအိၣ်ထီၣ်ဝဲဒၣ်ကီၢ်ရ့ၣ်, ဒုးအိၣ်ထီၣ်ဝဲဒၣ်ကီၢ်ဆၣ်, ဒုးအိၣ်ထီၣ်ဝဲဒၣ်ကရူၢ်, ဒီးဒုးအိၣ်ထီၣ်ဝဲဒၣ်ဒူသဝီသ့ၣ်တဖၣ်, လၢညါန့ၣ်ဒုးခီပညီ ပဟ့ၣ်တၢ်အဒိ ပအိၣ်လၢညၣ်အူထၣ်န့ၣ်ဒီးညၣ်အူထၣ်လီၤ. အိၣ်လၢကရူၢ်မတၤဒုးအပူၤလဲၣ်, အိၣ်လၢကီၢ်ဆၣ်မတၤဒုးအပူၤလဲၣ်, ကီၢ်ရ့ၣ်မတၤဒုးလဲၣ်, နါမလဲၣ်ပူၤတအိၣ်ဘၣ်. အဃိသတးဒီးန့ၣ် ဒ်သိးဒီးတၢ်ပၢတၢ်ပြးသ့ၣ်တဖၣ် အက့ၢ်အဂီၤကအိၣ်လီၤတံၢ်လီၤဆဲးအဂီၢ်န့ၣ်ဒီး အဝဲဒုးအိၣ်ထီၣ်ဝဲဒၣ်က့ၤ မ့မ့ၢ်ကန့ၣ်န့ၣ် ညၣ်အူထၣ်န့ၣ် ကဘၣ်အိၣ်ဝဲဒၣ်လၢကရူၢ်မတၤဒုလီၤ, လၢဒၣ်မဲၣ်လးမါ, ကဲဒၣ်မဲၣ်လးမါန့ၣ် အိၣ်ကဒီးဝဲဒၣ်လၢကီၢ်ဆၣ်မတၤဒုလီၤ, လၢမဲၢ်ဆီးကီၢ်ဆၣ်, ဝံၤဘျီန့ၣ်ကီၢ်ရ့ၣ်ခီမး အိၣ်လၢကီၢ်ရ့ၣ်မတၤဒီး လၢတၢ်အကီၢ်ရ့ၣ်, အဝဲဒၣ်စးထီၣ်မၤလီၤတံၢ်ဝဲဒၣ်ကကန့ၣ်န့ၣ် ဒ်သိးဒီး တၢ်ပၢတၢ်ပြးအက့ၢ်အဂီၤကဖျါဝဲဒၣ်လီၤတံၢ်လီၤဆဲးအဂီၢ်န့ၣ်လီၤ. ဝံၤဘျီန့ၣ် မ့ၢ်ဘၣ်ကွၢ်ကဒါက့ၤလၢ အဝဲဒၣ်ထံလီၢ်ကီၢ်ပူၤတၢ်အိၣ်သးတခီန့ၣ်ဒီး အဝဲမၤလီၤမၢ်ကွံာ်ဝဲဒၣ် တၢ်ကဲကုၢ်သ့ၣ်တဖၣ်န့ၣ်လီၤ. လၢညါယိၤအကီၢ်န့ၣ် တလီၤဆီဒီးကီၢ်မုၢ်နုာ်ဘၣ်. တၢ်လၢကီၢ်မုၢ်နုာ်န့ၣ်အိၣ်ဒီး အဝဲဒၣ် ပှၤဘၣ်ကဲကုၢ်သ့ၣ်တဖၣ် ပထံၣ်ဘၣ်လၢအဝဲလဲၤဝဲဒၣ်လၢပှၤ သူဖံးသ့ၣ်တဖၣ်ထံကီၢ်ဝံၤဘျီန့ၣ် ဟဲက့ၤမူဟဲက့ၤစၢ ဟဲက့ၤမၢဝဲဒၣ် ကဲကုၢ်, မၢဝဲဒၣ်လၢဒၢးပူၤလၢတဒိးန့ၢ်ဘၣ်လါလဲဘၣ်သ့ၣ်တဖၣ်. အဃိသတးဒီး လၢစီၤပၤနီၣ်ဂံၢ်ယဲၢ်အစိၤန့ၣ်ဒီး အဝဲကနၣ်ဃီၤဝဲဒၣ်တၢ်တခါအံၤန့ၣ်ဒုး မ့ၢ်ဝဲတၢ် တပာ်လုၢ်ပာ်ပှ့ၤပှၤဟီၣ်ခိၣ်ဖိသ့ၣ်တဖၣ်အသးသမူဘၣ်. အဃိသတးဒီးန့ၣ်ဒီး အဝဲမၤလီၤမၢ်ကွံာ်ဝဲဒၣ်ကုၢ်, ကုၢ်တဘၣ်အိၣ်လၢယိၤကီၢ်ပူၤလၢၤတဂ့ၤ. ပှၤကိးတဂၤဒဲး တဲဝဲဒၣ် ကဘၣ်အိၣ်ဒီးတၢ်သဘျ့ ကဘၣ်အိၣ်ဒီးတၢ်အိၣ်မူလၢအ free, တဘၣ်ကဲပှၤကုၢ်ပှၤဃးတုၤလၢသံတစုဘၣ်န့ၣ် တဒိးန့ၢ်ဘၣ်တၢ်သဘျ့ဘၣ်န့ၣ် အလဲၤသးတသ့ဘၣ် တဲဝဲဒၣ်. အဃိသတးဒီး အဝဲမၤလီၤမၢ်ကွံာ်ဝဲဒၣ်ကုၢ်န့ၣ်လီၤ. အဃိသတးဒီးန့ၣ် တၢ်တခါန့ၣ်မ့ၢ်ဝဲဒၣ် တၢ်ပာ်ဖျါတခါလၢဟီၣ်ခိၣ်ဒီဖျၢၣ် ကမၢကမၣ်ဘၣ်သးက့ၤ လၢယိၤစီၤပၤနီၣ်ဂံၢ်ယဲၢ်အတၢ်ဟူးတၢ်ဂဲၤတခါအံၤန့ၣ် ဖဲန့ၣ်အခါန့ၣ် ပကတဲတ့ၢ်မးလၢ ယိၤအကီၢ်န့ၣ် တၢ်ပှၤတကိးလၢ ไทย ဘၣ် ပှၤကိးလၢ สยาม အဆၢကတီၢ်ဖဲန့ၣ်အခါန့ၣ် အဃိသတးဒီးန့ၣ် ထံဂုၤကီၢ်ဂၤလၢအဟဲဘၣ်လၢယိၤကီၢ် ဖဲန့ၣ်အခါန့ၣ် တၢ်လဲၤထီၣ်လဲၤထီတအိၣ်ဘၣ်မး အဃိသတးဒီးန့ၣ်ဒီး ပှၤပာ်ဆံးယိၤလီၤ. ပှၤပာ်ဝဲဒၣ်လၢ ဟ့ မ့ၢ်ကီၢ်တဘ့ၣ်လၢတၢ်လဲၤထီၣ်လဲၤထီတအိၣ်ဘၣ် မ့ၢ်ပှၤမံၤပှၤထၢကီၢ် ပှၤဟးဘ့ၣ်ဆ့အကီၢ်လီၤ. ဒီးမ့ၢ်ကဲဃဲယိၤဆၢကတီၢ်ဖဲန့ၣ်အခါန့ၣ် ဟးတကူတကးဆ့ကၤဘၣ် ဟးဘ့ၣ်ဆ့လီၤ ပိာ်လံာ်ပိာ်ခွါ ပိာ်မုၣ်ပိာ်မၢၤသ့ၣ်တဖၣ် ကးဘၢဒၣ်အသးနါပှၢ်ဒီးအခံကိတစဲးဖိလီၤ ကူဒီးထဲ မဒုမတၤကကန့ၣ်န့ၣ် အဃိသတးဒီးန့ၣ် ဘၣ်တၢ်ပာ်ဆံးပှၤလၢပှၤကီၢ်မုၢ်နုာ်သ့ၣ်တဖၣ် အဃိသတးဒီး တုၤမ့ၢ်လၢထံၣ်ဘၣ်ဒၣ်စီၤပၤနီၣ်ဂံၢ်ယဲၢ် ပျၢ်သဘျ့ကွံာ်ဝဲဒၣ်ပှၤလၢတၢ်ကဲကုၢ်လၢယိၤကီၢ်ပူၤတဘၣ်အိၣ်လၢၤဘၣ်န့ၣ် ပှၤကဲထီၣ်တၢ်လီၤကမၢကမၣ်ဖးဒိၣ်တခါညါ ဝံၤဘျီန့ၣ်ဒီး အစိၤဖဲန့ၣ်အခါန့ၣ် အဝဲဒုးအိၣ်ထီၣ်စ့ၢ်ကီးဝဲဒၣ်ကၠိကီၢ်ဧိၤတဲဝဲဒၣ် ဒုးအိၣ်ထီၣ်ဝဲဒၣ်ကၠိလၢပဒိၣ်အတၢ် ဒုးအိၣ်ထီၣ်စ့ၢ်ကီးဝဲဒၣ်သုးအကၠိပၢၤကီၢ်သ့ၣ်တဖၣ်အကၠိအိၣ်စ့ၢ်ကီး ဖဲန့ၣ်အခါန့ၣ် ဒ်သိးလၢပသ့ၣ်ညါအသိးလၢညါအစိၤယိၤန့ၣ် ပှၤမၤလိတၢ်န့ၣ် ပှၤဘၣ်မၤလိတၢ်လၢ သီခါဖၠၣ်ပူၤလီၤ. အဃိသတးဒီးန့ၣ်ဒီး အဝဲဒုးအိၣ်ထီၣ်ဝဲဒၣ် ကၠိကီၢ်ဧိၤသ့ၣ်တဖၣ်တဲဝဲဒၣ်ကကန့ၣ် ဝံၤဘျီန့ၣ်ဒီး လၢခံဘျီန့ၣ်ဒီး အဝဲမၤဂ့ၤထီၣ်က့ၤဝဲဒၣ် အပတီၢ်တုၤလၢဒုးကဲထီၣ်ဝဲဒၣ် အိၣ်ဒီးတၢ်ဖံးလိမၤလိအဝဲၤကျိၤ ဒီးဒ်သိးလၢကကွၢ်ထွဲဝဲဒၣ် ပှၤလၢအကဲသရၣ်လၢအသိၣ်လိတၢ်သ့ၣ်တဖၣ်လီၤလီၤဆီဆီတဲဝဲဒၣ် ဝံၤဘျီန့ၣ် ဆီၣ်တခူထီၣ်စ့ၢ်ကီးဝဲဒၣ်ကၠိကီၢ်ဧိၤသ့ၣ်တဖၣ် လၢကလဲၤထီၣ်လဲၤထီ ကသိၣ်လိတၢ်လၢပတီၢ်ထီထီၣ်ကကန့ၣ်မး လၢအစိၤအဆၢကတီၢ်ဖဲန့ၣ်အခါန့ၣ် ဝံၤဘျီန့ၣ်ဒီး တကးဒံးဘၣ်တဲဝဲဒၣ် ဆီၣ်ထွဲစ့ၢ်ကီးဝဲဒၣ်ယိၤ ပှၤထံဖိကီၢ်ဖိ สยาม ဖဲန့ၣ်အဆၢကတီၢ်ခါန့ၣ် လၢကလဲၤမၤလိဘၣ်တၢ်လၢထံဂုၤကီၢ်ဂၤစ့ၢ်ကီးလီၤ. အဃိသတးဒီးန့ၣ်ဒီး ဒုးကဲထီၣ်တၢ်ဆီတလဲမိၢ်မိၢ်နီၢ်နီၢ်လီၤ လၢအဝဲအစိၤဖဲန့ၣ်အခါန့ၣ် ဝံၤဘျီန့ၣ် ဘၣ်ဃးဒီး လၢတၢ်ပၢတၢ်ပြးတၢ်သိၣ်တၢ်သီတကပၤသနာ်က့ ဖဲန့ၣ်အခါန့ၣ်ဒီး အဝဲမၤဂ့ၤထီၣ်ဒုးအိၣ်ထီၣ်ဝဲဒၣ် စံၣ်ညီၣ်ကွီၢ်အရူ ဝံၤဘျီန့ၣ်ဒီး ဒုးအိၣ်ထီၣ်စ့ၢ်ကီးဝဲဒၣ် ယိၤကိးဝဲဒၣ် กระทรวงยุติธรรม တၢ်တီတၢ်လိၤအ ministry အဝဲၤကျိၤ လၢကစံၣ်ညီၣ်တဲာ်စံၣ်ညီၣ်တီန့ၢ်ပှၤကီၢ်ကၠီၣ်တဲၣ်ဖိအတၢ်ကမၣ်သ့ၣ်တဖၣ်တဲဝဲ တၢ်တခါန့ၣ်ဒီး မ့ၢ်တၢ်ကဲဘျုးကဲဖှိၣ်ဂ့ၤဒိၣ်မးတဲဝဲဒၣ် ဝံၤဘျီန့ၣ်ဒီး ဒုးအိၣ်ထီၣ်စ့ၢ်ကီးဝဲဒၣ် กฎหมาย တၢ်သိၣ်တၢ်သီသ့ၣ်တဖၣ်လၢကီၢ်ကၠီၣ်တဲၣ်ပူၤစ့ၢ်ကီးတဲဝဲ ဝံၤဘျီန့ၣ် ဆူမဲာ်ညါတခါန့ၣ် ဘၣ်ဃးဒီးကျဲမုၢ်ကျဲဘိ အစိၤဖဲန့ၣ်အခါန့ၣ် ဒ်ယဆိကမိၣ်သးကျဲဒုးကအိၣ်အသးနီၤ ကအိၣ်လၢပှၤလဲၤလ့ၣ်ကျဲကျီကျဲပနၢ်ကျဲကကန့ၣ်ဧါ အဃိသတးဒီးလၢအဝဲအစိၤန့ၣ် ဟ့ၣ်လီၤဝဲဒၣ်တၢ်ကလုၢ်လၢကဲ ပထံပကီၢ်န့ၣ် ဒုးတၢ်လဲၤထီၣ်လဲၤထီတအိၣ်ဘၣ် ပကအိၣ်မူဒ်အံၤ အိၣ်မူတသ့ဘၣ် အဃိသတးဒီးန့ၣ်ဒီး ဒုးမၢဝဲဒၣ်ပှၤတ့ထီၣ်ဝဲဒၣ်ကျဲ ဒီးကျဲန့ၣ် ဒ်သိးပသ့ၣ်ညါအသိးကိးဝဲဒၣ် ถนนราชดำเนิน ကျဲတဘိန့ၣ် အိၣ်ဝဲဒၣ်လၢဝ့ၢ်ဘီကီးပူၤ မ့ၢ်ကျဲထူလံၤလီၢ်လံၤဖီဃးတဘိ ဒီးဖဲန့ၣ်အခါန့ၣ်ဒီး တ့ထီၣ်စ့ၢ်ကီးဝဲဒၣ်ဒီးတိၤတဲဝဲဒၣ် ဝံၤဘျီန့ၣ်ဒီး ဟ့ၣ်လီၤစ့ၢ်ကီးဝဲဒၣ်တၢ်ကလုၢ်လၢပှၤကဘၣ်ခူၣ်ဝဲဒၣ် ထံ တမ့ၢ်ထံကျိဘၣ် ကိးဝဲထံဘီ ထံဘီ ထံဘီနာ်က့ထံဘီဖးဒိၣ်ဖဲန့ၣ်အခါန့ၣ် ဒ်သိးဒီး ယိၤပှၤထံဖိကီၢ်ဖိဟးဝါချံဟးဆါတၢ် လၢထံကျါကသ့အဂီၢ် လဲၤဟးအိၣ်သကိးလိာ်သးလၢထံကျါကသ့အဂီၢ် လၢတၢ်မၤလဲၤမၤကၤလၢတၢ်ဟးထီၣ်ဟးလီၤသ့ၣ်တဖၣ် ဝံၤဘျီန့ၣ်ဒီး ကဲဘျုးကဲဖှိၣ်စ့ၢ်ကီးလၢ အဝဲပှၤသူၣ်တၢ်ဖျးတၢ်သ့ၣ်တဖၣ်အဂီၢ် လၢအစိၤဖဲန့ၣ်အခါန့ၣ် အဝဲဒုးအိၣ်ထီၣ်ဝဲဒၣ် ကျဲမုၢ်ကျဲဘိဒီးတိၤသ့ၣ်တဖၣ် ဒီး ထံဘီကျိၤသ့ၣ်တဖၣ် ဝံၤဘျီန့ၣ် တကးဒံးဘၣ် အဝဲဒုးအိၣ်ထီၣ်စ့ၢ်ကီးဝဲဒၣ်လ့ၣ်မ့ၣ်အူကျဲနၤဧၢ အခီပညီန့ၣ် လၢယိၤကီၢ်လၢညါန့ၣ် ဒုးလ့ၣ်မ့ၣ်အူတအိၣ်ဘၣ် လၢအဝဲအစိၤန့ၣ်ဒီး တၢ်လၢစီၤပၤနီၣ်ဂံၢ်ယဲၢ်န့ၣ် မ့ၢ်စီၤပၤတဂၤလၢအဝဲလဲၤဘၣ်လၢထံဂုၤကီၢ်ဂၤနၤ ပထံၣ်ဘၣ်လၢတၢ်ဂီၤလၢဒိဃာ်ဝဲဒၣ်ပှၤပာ်ဃာ်ဝဲဒၣ်တၢ်ဂီၤလီၢ်လံၤသ့ၣ်တဖၣ်န့ၣ် အဝဲလဲၤထံၣ်လိာ်သးဒီး Russia အစီၤပၤ အစိၤဖဲန့ၣ်အခါဒီး မ့ၢ် Russia ဘၣ်ကး ကမ့ၢ် Soviet နၤဒီး ယဆိကမိၣ်သး လဲၤထံၣ်လိာ်သးဒီးစီၤလိၣ်စီၤပၤဖဲန့ၣ်န့ၣ် ဝံၤဘျီန့ၣ်ဒီး ထံဂုၤကီၢ်ဂၤလၢကီၢ်မုၢ်နုာ်တဘျုးဘ့ၣ်ညါလၢအဝဲလဲၤဟးဘၣ်ဝဲ ဖဲန့ၣ်အခါန့ၣ် ပကတဲတ့ၢ်မးလၢယိၤကီၢ်န့ၣ် တဘၣ်တၢ်သ့ၣ်ညါဘၣ်. အဃိသတးဒီးန့ၣ်ဒီး ဒ်သိးဒီးယိၤကီၢ်ကဘၣ်တၢ်သ့ၣ်ညါ ကဘၣ်တၢ်ပာ်ပနီၣ်ဃာ် လၢမ့ၢ်ထံကီၢ်တဘ့ၣ်လၢအိၣ်ဒီးအလိၣ်အပာ် အိၣ်ဒီးအတၢ်သိၣ်တၢ်သီ အိၣ်ဒီးပှၤထံဖိကီၢ်ဖိ လီၤတံၢ်လီၤဆဲးအဃိသတးဒီးန့ၣ် အဝဲစးထီၣ်ဟးဝဲဒၣ်လၢထံဂုၤကီၢ်ဂၤ ဒီးပထံၣ်ဘၣ်လၢအဝဲတၢ်ဂီၤပူၤန့ၣ် ကူကၤဝဲဒၣ်ယိၤစီၤပၤတၢ်ကူတၢ်ကၤလၢလၢပှဲၤပှဲၤလီၤ. လဲၤထံၣ်လိာ်သးဒီးထံဂုၤကီၢ်ဂၤန့ၣ် အဃိသတးဒီးန့ၣ်ဒီး ဒုးသ့ၣ်ညါ ကီၢ်မုၢ်နုာ်ကီၢ်မုၢ်ထီၣ်သ့ၣ်တဖၣ်လၢကဲ ပဝဲဒၣ် ယိၤစယၤအံၤန့ၣ် ပအိၣ်ဒီးပထံပကီၢ် ပအိၣ်ဒီးကၠီၤလိၣ်ကၠီၤပၤ ပတမ့ၢ်ပှၤမံၤပှၤထၢ လၢတၢ်သ့ၣ်ညါနၢ်ပၢၢ်တအိၣ်ဘၣ်န့ၣ်တမ့ၢ်ဘၣ်. အဃိသတးဒီးန့ၣ် ခီဖျိလၢအဝဲလဲၤဘၣ်ထံကီၢ်အါဘ့ၣ်အဃိန့ၣ်ဒီး လဲၤထံၣ်ဘၣ်ဝဲဒၣ်တၢ်ဆီတလဲတၢ်လဲၤထီၣ်လဲၤထီ လၢကီၢ်မုၢ်နုာ်သ့ၣ်တဖၣ်ဟဲက့ၤ မၤဂ့ၤထီၣ်က့ၤဝဲဒၣ် ဒ်သိးယတဲမုၢ်ဂီၤန့ၣ် ဒုးအိၣ်ထီၣ်ကျဲမုၢ်ကျဲဘိ ဒုးအိၣ်ထီၣ်စ့ၢ်ကီးဝဲဒၣ်လ့ၣ်မ့ၣ်အူကျဲ, လ့ၣ်မ့ၣ်အူန့ၣ်ဒီး ဖဲန့ၣ်အခါန့ၣ် စးထီၣ်ဝဲဒၣ်ဖုၣ်ဖုၣ်ကိာ်ဖိလီၤ. ဟးထီၣ်ဝဲဒၣ်လၢဝ့ၢ်ဘီကီးလဲၤတုၤဖဲအယူထယၤလီၤ. ဖဲန့ၣ်အခါန့ၣ်ဒုးဃးဃ့လံ, ဝံၤမးလၢခံန့ၣ်ဒီး မၤလဲၤထီၣ်လဲၤထီက့ၤဝဲဒၣ်ဆူမဲာ်ညါကွ့ၢ်ကွ့ၢ်, ဝံၤဘျီန့ၣ် ဒုးအိၣ်ထီၣ်စ့ၢ်ကီးဝဲဒၣ် ไปรษณีย์ post office သ့ၣ်တဖၣ် ဒ်သိးဒီး ပှၤယိၤဖိ အဆၢကတီၢ်ဖဲန့ၣ်အခါန့ၣ်ဒီး မ့ၢ်ကွဲးန့ၢ်လိာ်သးလံာ် ကွဲးန့ၢ်လိာ်သးလဲၢ်န့ၣ်ဒီး ပှၤလဲၤဆှၢန့ၢ်အသုဝဲသ့ၣ်တဖၣ်လံာ်လဲၢ်ကအိၣ် မ့တမ့ၢ်ကန့ၣ်ဘၣ်န့ၣ် သ့ၣ်နီၣ်လိာ်သး, နကွၢ်ဂ့ၤပိာ်မုၣ်လၢသဝီဖးယံၤဒီးနမၤတဘၣ်ဘၣ်, နဆှၢန့ၢ်အီၤလံာ် နဆှၢသ့ တဖဲန့ၣ်အခါ phone န့ၣ် လိၣ်တဲအပှၤမံမီၢ်ပျီၢ်သီ ပှၤဆိကမိၣ်လၢ phone ကအိၣ်ဧါ. အဃိသတးဒီးန့ၣ်ဒီး ကဲ စီၤပၤနီၣ်ဂံၢ်ယဲၢ် မၤဒ်အံၤဃီ မ့မ့ၢ်ကန့ၣ်ဒီး ပကဒုးအိၣ်ထီၣ်ဘၣ်ဃးဒီး post office ပှၤဆှၢန့ၢ်လိာ်သးတၢ်ပရၢမနုၤမတၤ ပှၤဆှၢန့ၢ် ဆှၢထီၣ်ဆှၢလီၤန့ၢ်သုကအိၣ်အဂီၢ် ကကန့ၣ်န့ၣ် ဒုးအိၣ်ထီၣ်စ့ၢ်ကီးဝဲဒၣ်ကိးဝဲ โทรเลข, တၢ်လၢ โทรเลข န့ၣ် မတၤဒ်လဲၣ်နၤ မ့ၢ်ကိးဝဲ Telegram ပှၤမ့ၢ်မတၤဒ်လဲၣ်, လၢပှၤဆှၢတၢ်ကလုၢ် တံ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  တၢ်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 ဒူၣ်န့ၣ် အဝဲဒုးအိၣ်ထီၣ်စ့ၢ်ကီးဝဲဒၣ်အစိၤအဆၢကတီၢ်ဖဲန့ၣ်အခါန့ၣ်လီၤ. ဝံၤဘျီန့ၣ်ဒီး မၤဂ့ၤထီၣ်စ့ၢ်ကီးဝဲဒၣ် သုးသ့ၣ်တဖၣ် ဒုးအိၣ်ထီၣ်ဝဲဒၣ် ခိသူခိၣ်အသုးဒီးထံအသုးတဲဝဲဒၣ်, ဒုးအိၣ်ထီၣ်စ့ၢ်ကီးဝဲဒၣ်ပှၤသုးဖိအကၠိ ပၢၤကီၢ်သ့ၣ်တဖၣ်အကၠိန့ၣ်လီၤ. ဝံသးစူၤ အဝဲအံၤန့ၣ်ဒီးမ့ၢ်ဝဲဒၣ် စီၤပၤနီၣ်ဂံၢ်ယဲၢ် အဂ့ၢ်အကျိၤဒိၣ်ခိၣ်ဒိၣ်ဆံးလၢ ယဟံးန့ၢ်ဒီးယတဲဂုာ်တမူတကိးသ့ၣ်တဖၣ် အနီၢ်ကီၢ်န့ၣ်ဒုး အဂ့ၢ်အကျိၤဒုးအိၣ်ဒီဒူၣ်ဒီထၢညါ, ဒ်သိးဒီးယတဲန့ၣ်လီၤ ခီဖျိလၢအဝဲမ့ၢ်စီၤပၤတဂၤလၢ အလဲၤဘၣ်တၢ်လီၢ်အါပူၤအါတီၤ အဃိသတးဒီးန့ၣ်ဒီး ထံၣ်ဝဲဒၣ်တၢ်လဲၤထီၣ်လဲၤထီလၢကီၢ်မုၢ်နုာ်သ့ၣ်တဖၣ် အဃိန့ၣ် အဝဲဒၣ် ဟဲက့ၤမၤဂ့ၤထီၣ်ဝဲဒၣ် အထံအကီၢ်န့ၣ်လီၤ. ခီဖျိလၢအဝဲအစိၤန့ၣ်ဒီး တၢ်ဆီတလဲအိၣ်ထီၣ်ဝဲဒၣ်ဂီၢ်မုၢ်ဂီၢ်ပၤဒိၣ်ဒိၣ်မုၢ်မုၢ်ဒ်အံၤအဃိန့ၣ်ဒီး ကဲထီၣ်ဝဲဒၣ်စီၤပၤဖးဒိၣ်တဂၤ လၢဘၣ်တၢ်ယူးယီၣ်ပာ်ကဲအီၤလၢအစိၤဖဲန့ၣ်အခါ တုၤလၢဆၢကတီၢ်နၣ်ရံၣ်ခါခါအံၤန့ၣ်လီၤ. ယဆိကမိၣ်သးစီၤပၤလၢ ဝီကၠးကရံ အဂၤ 10 အကျါန့ၣ်ဒုး အဝဲဒုး မ့တမ့ၢ်နီၣ်ဂံၢ်တၢဘၣ်ဒုး ဘူးထီၣ် ယဆိကမိၣ်သး လၢတၢ်ဆီတလဲလၢတၢ်မၤဂ့ၤထီၣ် ထံကီၢ်န့ၣ် ယဆိကမိၣ်သးမ့ၢ် မ့ၢ်ဘၣ်ထိၣ်တြီၤ အဆၢကတီၢ်ဖဲန့ၣ်ခါန့ၣ် ဒီးဆၢကတီၢ်ခါအံၤ စီၤပၤနီၣ်ဂံၢ်ယဲၢ်မ့ၢ်အိၣ်ဘၣ်ဖုးလၢဆၢကတီၢ်နၣ်ရံၣ်ခါဒီး ယဆိကမိၣ်သးယိၤကီၢ်ဒုး တလိၣ်တဲလၢၤဘၣ် ဖးန့ၣ်လီၤ. အစိၤဖဲန့ၣ်ခါန့ၣ်ဒီး တၢ်ဃံးတၢ်စ့ၤအဆၢကတီၢ်ခါမၤဝဲဒၣ်န့ၣ်တုၤဖဲန့ၣ်န့ၣ်ဒုး ပှၤပာ်တ့ၢ်မးလၢဃးဃ့လံလီၤ. မ့ၢ်စီၤပၤတဂၤလၢကနးခိၣ်နူာ်ဂ့ၤမးန့ၣ်လီၤ. ကဲ ပာ်ဖျါဒုးသ့ၣ်ညါဂုာ်တမူတကိးသ့ၣ်တဖၣ်ထဲအံၤလီၤ. တၢ်ဘျုး.